တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်ပှၤယွၤပှၤမုၣ်ကိးဒံနီၢ်ဂၤဒဲးလၢဂီၤ နံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢပဖှူပၢၢ်ထီၣ်ဘၣ် ဒီးပဒိးန့ၢ်ဘၣ်ဒံးတၢ်မူအသါ, ဒီးပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တသဘျ့, ခီဖျိလၢပမၤလိဘၣ်ဒံးကစၢ်ယွၤအကလုၢ်ကထါ ဒီးပဟံးန့ၢ်သကိးဘၣ်ဒံးသးအတၢ်ဂံၢ်တၢ်ဘါ ခီဖျိကစၢ်ယွၤအကလုၢ်ကထါ လၢတဂီၤဘၣ်တဂီၤလၢပတၢ်အိၣ်မူ ပတၢ်လဲၤ အဃိဒီးပသးခုဒီးစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ် လၢပဝဲယွၤပှၤမုၣ်ကိးဒံနီၢ်ဂၤဒဲးအဂီၢ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်ယွၤအကလုၢ်ကထါ လံာ်စီဆှံ ဒ်မုၢ်ကၢၢ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်အသိးန့ၣ် ဖျါဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 4 န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤမုၢ်မဆါတနံၤအံၤ စိၤဆၢကတီၢ်လၢပအိၣ်မူလၢဟီၣ်ခိၣ်တဘ့ၣ်အံၤဒုးပသ့ၣ်ညါလီၤ. တၢ်လဲၤထီၣ်လဲၤထီ လဲၤထီလၢကျဲကိးကပၤဒဲး လၢစဲအ့ၣ်တကပၤဘ့ၣ်ဂ့ၤ ပမ့ၢ်ကွၢ်က့ၤလၢ social media တခီပၤစ့ၢ်ကီး ပထံၣ်ဘၣ်လၢတၢ်လဲၤထီၣ်လဲၤထီ ဒီးတၢ်မ့ၢ်စ့ၢ်ကီးစိၤဆၢကတီၢ်လၢအိၣ်ပှဲၤမးဒီးတၢ်လၢအသဟီၣ်ဆူၣ်သ့ၣ်တဖၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤတၢ်လဲၤထီၣ်လဲၤထီဒုးကဘၣ်အိၣ်ဝဲဒၣ်လီၤ. ပအိၣ်မူန့ၣ် ဘၣ်ဃးဒီးတၢ်ဆီတလဲသ့ၣ်တဖၣ် သ့ၣ်တဖၣ်န့ၣ်ကဘၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီးလၢတၢ်ဆီတလဲသ့ၣ်တဖၣ်အံၤအဖီခိၣ် ဒီးတၢ်လဲၤထီၣ်လဲၤထီအဖီခိၣ်န့ၣ် ပကထံၣ်ဘၣ်တၢ်လၢအပိာ်ထွဲထီၣ်အခံ ဒီးတၢ်လၢအဒုးအိၣ်ထီၣ်ဝဲဒၣ်တၢ်ဟးမုၢ်ဟါဂီၤ တၢ်လၢအကမၤလီၤရၢၢ်လီၤစၢၤက့ၤပတၢ်အိၣ်မူ သကဲးပဝးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်က့ၤလၢတၢ်ဘူၣ်တၢ်ဘါတကပၤစ့ၢ်ကီး ပကထံၣ်ဘၣ်လၢ ပမ့ၢ်ကွၢ်က့ၤလၢ globalization တခီပၤစ့ၢ်ကီး ပကထံၣ်ဘၣ်က့ၤလၢအဝဲသ့ၣ်တဖၣ်န့ၣ် ပာ်ဃါဃုာ်က့ၤဝဲဒၣ်တၢ်ဘူၣ်တၢ်ဘါသ့ၣ်တဖၣ် ခီဖျိလၢတၢ်ဘါကစၢ်ယွၤမ့ၢ်ဂ့ၤ, တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်စ့ၢ်ကီးလၢမုၢ်မဆါတနံၤညါအံၤ ပဝဲယွၤအဖိလံၤပျဲၢ်ဘီၣ်သ့ၣ်တဖၣ် ပဘၣ်လဲၤခီဖျိဒီးတၢ်တၤသ့ၣ်တဖၣ်, ဒီးတကးဒံးဘၣ် ပမ့ၢ်ကွၢ်က့ၤန့ၣ် ပကထံၣ်စ့ၢ်ကီး တၢ်ဘူၣ်တၢ်ဘါသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်အကလုာ်ကလုာ် ခီဖျိလၢ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ပှၤကညီသ့ၣ်တဖၣ်န့ၣ် ဒုးအိၣ်ထီၣ်က့ၤဝဲဒၣ် လၢအဝဲသ့ၣ်တဖၣ်အတၢ်ထံၣ်အဖီခိၣ် လၢအဝဲသ့ၣ်တဖၣ်အတၢ်ဆိကမိၣ်အဖီခိၣ် ဒီးအဝဲသ့ၣ်တဖၣ်အတၢ် အိၣ်စ့ၢ်ကီး ပကတဲလဲၣ် အသံၣ်အိၣ်ရံၣ်သ့ၣ်တဖၣ်န့ၣ်ဘၣ်နီၤ ဒုးအိၣ်ထီၣ်ဝဲဒၣ်. အဃိသတးဒီး ပကထံၣ်ဘၣ်က့ၤလၢတၢ်ဘူၣ်တၢ်ဘါသ့ၣ်တဖၣ်ဒၣ်လဲာ်န့ၣ် ဃါဃုာ်က့ၤအသး ဒီးအိၣ်ဝဲဒၣ်အါမးနီၤ တၢ်စူၢ်တၢ်နာ်သ့ၣ်တဖၣ်န့ၣ်နီၤ တလီၤပလိာ်က့ၤအသးလၢၤဘၣ်. အဃိသတးဒီး ပကထံၣ်ဘၣ်လၢကစၢ်ယွၤ အဝဲ အကလုၢ်ကထါန့ၣ်စံးဘၣ်ပှၤလၢ ဒ်သိးပတၢ်ဘူၣ်တၢ်ဘါအံၤန့ၣ်နီၤ ပဘူၣ်ထီၣ်ဘါထီၣ်ကစၢ်ယွၤန့ၣ် ကဘၣ်မ့ၢ်ဝဲဒၣ်လၢသူၣ်လၢသးလၢတၢ်မ့ၢ်တၢ်တီ, ဒီးပသုတမ့ၢ်ပှၤသ့ၣ်တဖၣ်လၢ ဃါဃုာ်တၢ်ဘူၣ်တၢ်ဘါ တၢ်စူၢ်တၢ်နာ် လၢအတဂၢၢ်တကျၢၤသ့ၣ်တဖၣ်အံၤတဂ့ၤနီၤ. ခီဖျိလၢပမ့ၢ်ဃါဃုာ်ဒံးဒီးတၢ်ဆိၣ်ဂ့ၤလၢ ကစၢ်ယွၤကဟ့ၣ်ပှၤန့ၣ် တမ့ၢ်လၢ ကအိၣ်ထီၣ်ဝဲတသ့ဘၣ်. အဃိသတးဒီးလၢတၢ်အံၤအဃိသတးဒီး ပကထံၣ်ဘၣ်က့ၤလၢပဝဲပှၤစူၢ်က့ၤနာ်က့ၤတၢ် ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပတၢ်အိၣ်ဖှိၣ်ဘၣ်နီၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ ခီဖျိလၢတၢ်လဲၤထီၣ်လဲၤထီလၢမုၢ်မဆါတနံၤညါအံၤ ဒီးပဝဲဖိလံၤသ့ၣ်တဖၣ်အဂီၢ်ဘၣ်နီၤ ခ့ခါစိၤဆၢကတီၢ်ပဖိပလံၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဘၣ်ယိၣ်ဘၣ်ဘီလၢပဝဲ မိၢ်ပၢ်ခိၣ်နၢ်သ့ၣ်တဖၣ်. အဃိသတးဒီးပထံၣ်ဘၣ်က့ၤလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဂၢၢ်က့ၤဝဲဒၣ် ဒ်သိးတၢ်ဟးမုၢ်ဟါဂီၤ ဒ်တၢ်လဲၤထီၣ်လဲၤထီအိၣ်အသိးဒီးတၢ်ဟးမုၢ်ဟါဂီၤသုတအိၣ်ထီၣ်တဂ့ၤအဂီၢ်န့ၣ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဂၢၢ်က့ၤဝဲ ကဘၣ်ပၢၤက့ၤဝဲဒၣ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒီးပဖိပလံၤလၢစိၤဆၢကတီၢ်လၢ ကဟဲသ့ၣ်တဖၣ်အဂီၢ်စ့ၢ်ကီး ဒ်သိးတၢ်လီၤရၢၢ်လီၤစၢၤဒီးတၢ်ဟးမုၢ်ဟါဂီၤသုတအိၣ်အဂီၢ်န့ၣ် ပဝဲပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပကဘၣ်ပၢၤက့ၤဝဲဒၣ်လၢ ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံန့ၣ်လီၤ. အဃိသတးဒီး ခီဖျိပဂၢၢ်က့ၤ ပပၢၤက့ၤ ပဖိပလံၤသ့ၣ်တဖၣ်လၢ မ့တမ့ၢ်လၢကစၢ်ယွၤအကလုၢ်ကထါဘၣ်ဒီး ပကထံၣ်ဘၣ်လၢတၢ်ဟးမုၢ်ဟါဂီၤ တၢ်သံတၢ်ပှၢ်ဒီးတကးဒံးဘၣ် တုၤဒၣ်လဲာ်လၢ ကဆှၢပှၤဆူတၢ်ဟးမုၢ်ဟါဂီၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်သ့ဝဲဒၣ်န့ၣ်လီၤ. အဃိသတးဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်ပလီၢ်က့ၤဝဲဒၣ် လၢမုၢ်မဆါတနံၤညါအံၤ ပဝဲဖိလံၤသ့ၣ်တဖၣ် လၢတၢ်ကတိၤလၢအမ့ၢ်ဝဲဒၣ် တနံၤစဲအ့ၣ်အတၢ်ဟူးတၢ်ဂဲၤအံၤန့ၣ် မ့ၢ်ခဲမုၢ်ဆ့ၣ် အတၢ်ကမူၤကမၣ်တဖၣ်န့ၣ်လီၤ. အဃိသတးဒီး ဒ်သိးပဝဲမုၢ်မဆါတနံၤညါအံၤ ပဝဲဖိလံၤသ့ၣ်တဖၣ် ဒ်သိးသုတတုၤဆူတၢ်ဟးဂူာ်ဟးဂီၤ သုတတုၤဆူတၢ် ပကတဲလဲၣ် တၢ်လ့တၢ်ပစီအဂီၢ်န့ၣ် ပဝဲမိၢ်ပၢ် ခိၣ်နၢ်သ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဂၢၢ်က့ၤ ပဖိပလံၤ ပကဘၣ်ဂၢၢ်က့ၤ ပခရံာ်တၢ်အိၣ်ဖှိၣ် ပကဘၣ်ဂၢၢ်က့ၤပဟံၣ်ပဃီလၢအမ့ၢ်ဝဲဒၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢအမ့ၢ်ဝဲဒၣ်လံာ်စီဆှံန့ၣ်လီၤ. အဘၣ်မနုၤအဃိသတးလၢပကဘၣ်ဂၢၢ်က့ၤပဖိပလံၤသ့ၣ်တဖၣ်အံၤန့ၣ်လဲၣ်. ပကထံၣ်ဘၣ်လၢ မုၢ်မဆါတနံၤညါအံၤ ဒ်တၢ်လဲၤထီၣ်လဲၤထီ ဒီးအဝဲအိၣ်ဒီးအသနၢၣ်ဖိသ့ၣ်တဖၣ် ဒီးအသနၢၣ်ကိးသနၢၣ်ဒဲးစ့ၢ်ကီးန့ၣ် ပကထံၣ်ဘၣ်လၢအဝဲဆှၢပှၤဆူ တၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. ဒီး ပမ့ၢ်ကွၢ်က့ၤမုၢ်မဆါတနံၤ ပဝဲဖိလံၤသ့ၣ်တဖၣ် ပသူတၢ်ကတိၤလၢဘၣ်နီၤ, ပကတဲဒ်လဲၣ်အဃိ ပသူဝဲတၢ်ကတိၤလၢ ယဉ်ကြည်ရာ မြတ်နိုးရာ ဘၣ်နီၤ, ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပကွၢ်ဝဲဒၣ်လၢ ပကတဲလဲၣ်လၢအစိၤအစိၤဘၣ်နီၤ, ဒ်တၢ်တစိၤဘၣ်တစိၤ တၢ်လဲၤထီၣ်လဲၤထီအသိးန့ၣ် ပဝဲသ့ၣ်တဖၣ်န့ၣ် ပသူဝဲလၢအမ့ၢ်ဝဲဒၣ်နီၤ ခေတ်ရေစီးကြောင်း လၢပဝဲသ့ၣ်တဖၣ်န့ၣ် ပကွၢ်ဝဲဒၣ်ဘၣ်နီၤ, ဒ်တၢ်လဲၤထီၣ်လဲၤထီအိၣ်အသိးန့ၣ် ပဝဲသ့ၣ်တဖၣ်န့ၣ်က့ၤ ဒ်သိးပကလဲၤထီၣ်လဲၤထီအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကွၢ်လိဝဲဒၣ်ဘၣ်နီၤ. အဃိသတးဒီးလၢတၢ်ကွၢ်လိတခါအံၤအဖီခိၣ် ဒီးလၢတၢ်မၤထွဲတခါအံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီ တၢ်လၢကထူၣ်လီၤရၢၢ်လီၤစၢၤက့ၤပတၢ်အိၣ်မူဒီးကဆှၢပှၤဆူတၢ်ဟးဂူာ်ဟးဂီၤနာ်က့န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤ ပဝဲဖိလံၤသ့ၣ်တဖၣ် လၢမုၢ်မဆါတနံၤညါအံၤ ပဝဲဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပဖိပလံၤလၢကဟဲသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် တၢ်လၢ ပကဘၣ်ဂၢၢ်က့ၤအဝဲသ့ၣ်တဖၣ်အတၢ်အိၣ်မူဘၣ်နီၤ, ဒ်သိးအဝဲသ့ၣ်တဖၣ်သုတလီၤထွံ ဆူခေတ်ရေစီးကြောင်းအဖီခိၣ်တဂ့ၤအဂီၢ်န့ၣ် ပကဘၣ်ဂၢၢ်က့ၤအီၤလၢကစၢ်ယွၤအကလုၢ်ကထါ. အဃိသတးဒီးတဂီၤညါအံၤန့ၣ် တၢ်ဂ့ၢ်လၢအစံးဘၣ်ပှၤလၢ ကစၢ်ယွၤအကလုၢ်ကထါ လံာ်စီဆှံလၢတဆီတလဲအသးအံၤန့ၣ် မ့ၢ်လၢဟီၣ်ခိၣ်လၢအဆီတလဲသးအဂီၢ်လီၤ. ကစၢ်ယွၤအကလုၢ်ကထါ လံာ်စီဆှံ လၢတဆီတလဲအသးအံၤ မ့ၢ်လၢဟီၣ်ခိၣ်လၢအဆီတလဲသးအဂီၢ်လီၤ. အဃိသတးဒီးပကထံၣ်ဘၣ်လီၤ ကစၢ်ယွၤအကလုၢ်ကထါဒုး မ့ၢ်တၢ်မူအစိၤစိၤဃၣ်ဃၣ် ဒီးဒ်မုၢ်ကလံာ်ယိၤဟၣ်ပာ်ဖျါထီၣ်န့ၢ်ပှၤလီၤ. လၢထံလၢသီန့ၣ် တၢ်ကလုၢ်အိၣ်ဝဲဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဃိသတးဒီး ပမ့ၢ်ကွၢ်က့ၤလၢဟီၣ်ခိၣ် အမဲာ်ဖံးခိၣ်နီၤ တၢ်လဲၤထီၣ်လဲၤထီဒီးတၢ်ဆီတလဲသ့ၣ်တဖၣ်ဒုးကအိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒုး ကအိၣ်မူဝဲဒၣ်လီၤထူလီၤယိာ် ဒီးတဟါမုၢ်ဟါမၢ်စ့ၢ်ကီးဝဲဒၣ်ဘၣ်န့ၣ်လီၤ. အဃိသတးဒီး ဘၣ်ဃးဒီးတၢ်ဂ့ၢ်န့ၣ် ပကမၤလိသကိးဝဲဒၣ်တၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် လၢတၢ်ဖံးအီၣ်မၤအီၣ်အကျဲအပူၤလီၤ. လၢတၢ်ဖံးအီၣ်မၤအီၣ်အကျဲအပူၤလီၤ. ခီဖျိလၢပမ့ၢ်ကွၢ်က့ၤမုၢ်မဆါတနံၤ လၢတၢ်ဖံးအီၣ်မၤအီၣ် ဒ်သိးပကလုၢ်အီၣ်ပသးသမူအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပဃုဝဲဒၣ်စ့ၢ်ကီး ကျဲလၢ ပကတဲလဲၣ် အမုာ်ဘၣ်နီၤ, ကျဲလၢအမုာ် ကျဲလၢအညီ ဒ်သိးတကးဒံးဘၣ် ပကွၢ်ဝဲဒၣ် ခေတ်ရေစီးကြောင်းအရ ဘၣ်နီၤ, ဒ်သိးတၢ်လၢကမၤမုာ်မၤခုၣ်ပသး ဒီးကဆှၢပှၤလၢတၢ်မုာ်တၢ်ခုၣ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပဃုဝဲဒၣ်ဘၣ်နီၤ. ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် ပသးလီဝဲဒၣ်တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်ဒီးတၢ်ကစုဒု ပကတဲလဲၣ် ပတၢ်အိၣ်မူန့ၣ်နီၤ ဒ်သိးမ့ၢ်ဆှၢပှၤလၢတၢ်မုာ်တၢ်ခုၣ်စိၤ ပဝဲသ့ၣ်တဖၣ်န့ၣ် ပဘၣ်သးဝဲဒၣ်ဘၣ်နီၤ, ဒီးပလူၤပိာ်ထွဲမၤထွဲဝဲဒၣ်န့ၣ်လီၤ. အဃိသတးဒီး ဒ်သိးပကတဲလဲၣ် ခီဖျိလၢပတၢ်ဃုထၢတခါအံၤအဖီခိၣ်, ပတၢ်ဃုထၢတခါအံၤအဖီခိၣ်န့ၣ် ပကဘၣ်သမံသမိးစ့ၢ်ကီးလၢတၢ်လၢအကဆှၢပှၤဆူတၢ်အဂ့ၤဧါ ကဆှၢပှၤဆူတၢ်အအၢဧါန့ၣ် အလီၢ်အိၣ်လၢပဝဲသ့ၣ်တဖၣ်နာ်က့န့ၣ် ပကဘၣ်ပာ်သူၣ်ပာ်သးဘၣ်နီၤ. တဘျီဘျီန့ၣ် ပကွၢ်ထဲတၢ်မုာ်တၢ်ခုၣ်အဃိသတးဒီး တၢ်လၢအကဆှၢပှၤဆူတၢ်ဟးမုၢ်ဟးဂီၤန့ၣ် ပဝဲသ့ၣ်တဖၣ်န့ၣ် ပတထံၣ်စိလၢၤဘၣ်ဘၣ်နီၤ. အဃိသတးဒီးမ့ၢ်တၢ်တခါလၢပကဘၣ်ပလီၢ်က့ၤ လၢပတၢ်ဖံးအီၣ်မၤအီၣ်အကျဲ လၢပတၢ်လုၢ်အီၣ်လုၢ်အီသးသမူအကျဲန့ၣ်လီၤ. ပမ့ၢ်ကွၢ်က့ၤဖဲလံာ်တၢမိၤၡ့အဆၢဒိၣ် 13 ဖဲန့ၣ်န့ၣ် ပကဟံးန့ၢ်က့ၤတၢ်မၤလိ ဒီးပကဟံးန့ၢ်က့ၤသးအတၢ်ဂံၢ်တၢ်ဘါလၢ စီၤအၤဘြၤဟၣ် ဒီးအဖိဒိၣ်ခွါစီၤလိာ်အတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်က့ၤဖဲန့ၣ်န့ၣ် ပကထံၣ်ဘၣ်လၢစီၤအၤဘြၤဟၣ်န့ၣ် အဝဲမ့ၢ်ဖါတံၢ်တဂၤ, ဒီးမ့ၢ်စ့ၢ်ကီးပှၤတဂၤလၢအိၣ်ဒီးတၢ်ပာ်သးလၢအထီ, မ့ၢ်စ့ၢ်ကီးပှၤတဂၤလၢအိၣ်ဒီးတၢ်ပာ်သးလၢပကတဲလဲၣ် အဝဲန့ၣ် အဲၣ်တၢ်မုာ်တၢ်ခုၣ်လၢ ဒ်သိးတၢ်အ့ၣ်လိာ်ဆိးက့န့ၣ် အဝဲတဘၣ်သးဘၣ်ဘၣ်နီၤ. အဃိသတးဒီးအဝဲန့ၣ်မ့ၢ်ပှၤတဂၤလၢ ပာ်ဒိၣ်စ့ၢ်ကီးကစၢ်ယွၤ, အဃိသတးဒီးအဝဲအိၣ်ဒီးအဖိဒိၣ်ခွါလၢအမ့ၢ်ဝဲဒၣ်စီၤလိာ်, ဒီးစီၤလိာ်တဂၤအံၤန့ၣ် ပမ့ၢ်ကွၢ်က့ၤအဝဲအတၢ်အိၣ်မူဒုး မ့ၢ်ပှၤတဂၤလၢအဝဲပာ်ဂံၢ်ပာ်ဘါဝဲဒၣ် ခေတ်ရေစီးကြောင်း လၢအမ့ၢ်ဝဲဒၣ်တၢ်လဲၤထီၣ်လဲၤထီတၢ်မုာ်တၢ်ခုၣ်ဘၣ်နီၤ. အဃိသတးဒီးပကထံၣ်ဘၣ်ဖဲန့ၣ်န့ၣ် စီၤအၤဘြၤဟၣ်န့ၣ် အဝဲအဲၣ်ဘၣ်ဝဲဒၣ်အဖိဒိၣ်ခွါ စးထီၣ်လၢအဝဲဘၣ်ကွၢ်ထွဲဒၣ်လၢအနီၢ်ဆံးဆံးကဒဲဂၤန့ၣ် အဝဲအဲၣ်ဘၣ်ဝဲဒၣ်, ဒီးအဝဲထူၣ်စုနဲၣ်ကျဲဝဲသိၣ်လိနဲၣ်ယုာ်ဝဲ, ဒီးတကးဒံးဘၣ် ပကထံၣ်ဘၣ်က့ၤလၢအဖိဒိၣ်တခွါအံၤန့ၣ် အဝဲမ့ၢ်ပှၤတဂၤလၢ ခီဖျိလၢဖါတံၢ်တဂၤအံၤ အတၢ်အံးထွဲကွၢ်ထွဲ အတၢ်ထူၣ်စုနဲၣ်ကျဲအဃိသတးဒီး အဝဲအတၢ်အိၣ်မူန့ၣ် ပကထံၣ်ဘၣ်တဆီဘၣ်တဆီန့ၣ် အဝဲဒိၣ်ထီၣ်, ဒီးတကးဒံးဘၣ် အဝဲဒိးန့ၢ်ဘၣ်က့ၤဝဲဒၣ် တၢ်သ့တၢ်ဘၣ်သ့ၣ်တဖၣ်ဘၣ်နီၤ, ဒိးန့ၢ်ဘၣ်ဝဲဒၣ်တၢ်သ့တၢ်ဘၣ်လၢ အဖါတံၢ်အတၢ်ထူၣ်စုနဲၣ်ကျဲအီၤအဖီခိၣ်, ဒီးပမ့ၢ်တဲလၢအပူၤန့ၣ် ပကထံၣ်ဘၣ်က့ၤလၢဒ်အဝဲ စီၤအၤဘြၤဟၣ်န့ၣ် အဝဲအိၣ်ဒီးအတၢ်ထူးတၢ်တီၤသ့ၣ်တဖၣ် အိၣ်ဒီးဆၣ်ဖိကီၢ်ဖိသ့ၣ်တဖၣ် အါအါကလဲာ်အသိးန့ၣ် ပကထံၣ်ဘၣ်လၢစီၤလိာ်စ့ၢ်ကီး အဝဲယီၢ်ဝဲဒၣ်အဖါတံၢ်အခီၣ်လီၢ် တုၤထီၣ်ဝဲဒၣ်ဘၣ်နီၤ, တုၤထီၣ်အဃိသတးဒီး ပကထံၣ်ဘၣ်လၢအဝဲနာ်က့န့ၣ် မ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ခီဖျိလၢဖါတံၢ်အတၢ်ထူၣ်စုနဲၣ်ကျဲအီၤ, အဃိသတးဒီးအဝဲန့ၣ် ပကထံၣ်ဘၣ်လၢအိၣ်စ့ၢ်ကီးဒီး အဆၣ်ဖိကီၢ်ဖိသ့ၣ်တဖၣ်အါအါကလဲာ်, ဒီးတုၤမ့ၢ် ပကထံၣ်ဘၣ်လၢပှၤဒီဖါတံၢ်ခံဂၤအံၤန့ၣ် အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ် အပတီၢ်ဒ်သိးလိာ်အသး အဆၢကတီၢ်န့ၣ် စီၤအၤဘြၤဟၣ်ဒုးအဝဲထံၣ်စိဝဲလီၤ. ခီဖျိလၢအဖိဒိၣ်ခွါဒုန့ၣ် ယီၢ်အခီၣ်လီၢ်တုၤလံအဃိသတးဒီး မုၢ်တနံၤန့ၣ် ဘၣ်သ့ၣ်သ့ၣ် တၢ်ကီတၢ်ခဲဖိသ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်သ့. အဃိသတးဒီးစီၤအၤဘြၤဟၣ်န့ၣ် အဝဲ ပကတဲဒ်လဲၣ် ကိးကဆူဝဲဒၣ်အဖိဒိၣ်ခွါဖိနီၤ. မ့ၢ်အဖိဒိၣ်ခွါန့ၣ် အဝဲအတၢ်ပာ်သးအီၤတမ့ၢ်ဒ်န့ၣ်ဘၣ်. အဝဲဒ်န့ၣ်အိၣ်ဒၣ်အကစၢ်ဒီး အဝဲပာ်လီၤဒၣ်သးလီၤလၢ တၢ်ကီတၢ်ခဲမ့ၢ်အိၣ်ထီၣ်ဒ်န့ၣ် အဝဲ ပကတဲလဲၣ် ဘၣ်သ့ၣ်သ့ၣ်ကထီဒါက့ၤဝဲဒၣ်အဖါတံၢ်လီၤဘၣ်နီၤ. ဒီးအဃိသတးဒီးဖဲန့ၣ်န့ၣ် အဖါတံၢ်န့ၣ် အတၢ်ကိးကဆူအီၤဒီးတဲကဆူအီၤတဲနၢ်ပၢၢ်အီၤလၢ ခီဖျိလၢ ခဲအံၤန့ၣ် ပဝဲဒီဖိဒိၣ်ဖါတံၢ်ခံဂၤန့ၣ်နီၤ ပအိၣ်ဒီး ပကတဲလဲၣ် ပအိၣ်ဒီး ပမ့ၢ်တဲလၢပကျိာ်ဘၣ်နီၤ ပတၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးတကးဒံးဘၣ်အဖိဒိၣ်စ့ၢ်ကီးနီၤ ခီဖျိလၢအဝဲနာ်က့န့ၣ် ပကတဲလဲၣ်ခဲန့ၣ် အဝဲ လူၤဝဲဒၣ်အဖါတံၢ်ခီၣ်လီၢ်န့ၢ်လံဘၣ်နီၤ အိၣ်ဒီးအတၢ် အိၣ်တၢ်ယၢၤသ့ၣ်တဖၣ်ဘၣ်နီၤ. အဃိသတးဒီး ဘၣ်သ့ၣ်သ့ၣ်န့ၣ်နီၤ တၢ်ကီတၢ်ခဲန့ၣ် ကအိၣ်ထီၣ်ဝဲဒၣ်အဃိသတးဒီး အဖါတံၢ်န့ၣ်တဲဝဲဒၣ်လၢ ဖဲန့ၣ်န့ၣ် အဖါတံၢ်န့ၣ် အဝဲသူဝဲတၢ်ကတိၤဖိဒ်လဲၣ်န့ၣ်နီၤ အဝဲလၢတၢ်ဆီၣ်လီၤသးအဂီၢ်နီၤ အဝဲသူဝဲဒၣ်လၢတၢ်ကတိၤဖိလၢအမ့ၢ်ဝဲဒၣ် အခဲအံၤန့ၣ် ပဝဲဒီပုၢ်ဝဲၢ် ပဒီပုၢ်ဝဲၢ်ဘၣ်နီၤ ပဒီပုၢ်ဝဲၢ်အံၤန့ၣ်နီၤ ခီဖျိလၢ တၢ်ဂ့ၢ်သ့ၣ်တဖၣ်အံၤန့ၣ် ပကတဲလဲၣ် ဘၣ်သ့ၣ်သ့ၣ်န့ၣ် တၢ်ကီတၢ်ခဲကအိၣ်ထီၣ်ဘၣ်ဖုးအဃိသတးဒီးအခဲအံၤန့ၣ် ပကအိၣ်ဒီးတၢ် သုးတၢ်ကျဲၤတခါလၢ ပကဃုထၢထီၣ်က့ၤတၢ်လီၢ်ဘၣ်နီၤ တၢ်လီၢ်လၢဒ်သိး ပဒီဖါတံၢ်ခံဂၤန့ၣ် ပကအိၣ်က့ၤဂၤပူၤဂၤပူၤဘၣ်နီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ တၢ်ကတိၤလၢစီၤအၤဘြၤဟၣ်သူဝဲဒၣ်လၢပဒီပုၢ်ဝဲၢ်စ့ၢ်ဒီး ပမ့ၢ်တဲလၢပကျိာ်ဒ်န့ၣ်နီၤ အဝဲ ပကတဲလဲၣ် တပာ်ဖျါထီၣ်ဝဲဒၣ်လၢအဒိ ပမ့ၢ်သူဝဲလၢဖါတံၢ် ပဖါတံၢ်စ့ၢ်ဒီး ဘၣ်သ့ၣ်သ့ၣ်န့ၣ် တၢ်လၢဖါတံၢ်ဒုဒီး ပဝဲသ့ၣ်တဖၣ်န့ၣ် ပကတဲလဲၣ် ပမ့ၢ်ဟံးန့ၢ်တၢ်စိတၢ်ကမီၤသ့ဘၣ်နီၤ ပလီၢ်ပလၢ်သ့ ခီဖျိလၢပဖိဒိၣ်ဒီးဖါတံၢ်အဃိသတး ဘၣ်ဆၣ်သနာ်က့ဖဲန့ၣ် စီၤအၤဘြၤဟၣ်န့ၣ် အဝဲတသူဝဲလၢ ပကတဲလဲၣ် အလီၢ်အလၤဒိၣ်န့ၢ်အဖိဒိၣ်ဘၣ်. မ့ၢ်တခီန့ၣ် အဝဲသူဝဲဒၣ်လၢဒီပုၢ်ဝဲၢ်လီၤ. အဃိသတးဒီး ဒီပုၢ်ဝဲၢ်တဂၤဒီးတဂၤန့ၣ် ကဒဲကဒဲဘၣ်နီၤ. အဃိသတးဒီး အဝဲန့ၣ်အိၣ်ဒီးတၢ်နၢ်ပၢၢ်တၢ်ဆီၣ်လီၤသးဘၣ်နီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ စီၤလိာ်ဒုန့ၣ် အဝဲ ပမ့ၢ်တဲလၢအပူၤဒီး အဝဲဃုထၢထီၣ်က့ၤဝဲတၢ်လီၢ်လၢအဂ့ၤ တၢ်လီၢ်လၢအဘၣ် ဒီးအဝဲကွၢ်ဝဲဒၣ် တၢ်လီၢ်လၢအဂ့ၤနီၤ ဟီၣ်ခိၣ်ကပံာ်လၢအဂ့ၤ နီၣ်လၢအလါဟ့န့ၣ် အဝဲထံၣ်ဝဲဒၣ်လၢအမ့ၢ်ဝဲဒၣ် စဒိၣ်ဒီးကမိရၤအဃိသတးဒီးဖဲန့ၣ်ဆၢကတီၢ်န့ၣ် အဝဲဃုထၢထီၣ်ဝဲဒၣ်တၢ်လီၢ်တကဝီၤန့ၣ် ဒီးမ့မ့ၢ်အဖါတံၢ်ဒုဒီး အဝဲ အဖိဒိၣ်မ့ၢ်လဲၤဝဲဒၣ်ဆူမုၢ်ထီၣ်ဒီး အဝဲကလဲၤဝဲဒၣ်လၢမုၢ်နုာ် ဒီးအဖိဒိၣ်မ့ၢ်လဲၤဆူမုၢ်နုာ်ဒီး အဝဲကလဲၤဝဲဒၣ်ဆူမုၢ်ထီၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢပှၤဒီဖိဒိၣ်ဖါတံၢ်ခံဂၤအံၤန့ၣ် အတၢ်အိၣ်မူဘၣ်နီၤ ဖါတံၢ်တဂၤအံၤန့ၣ် အဝဲမ့ၢ်ပှၤတဂၤလၢပာ်ဒိၣ်ယွၤဒီး အဝဲအိၣ်လၢတၢ်ဆီၣ်လီၤသးအပူၤ အဃိသတးဒီးအဝဲပျဲဝဲဒၣ် ဒ်သိးအဖိဒိၣ်တဂၤအံၤန့ၣ် ကဃုထၢထီၣ်ဝဲဒၣ်တၢ်လီၢ်လၢအဂ့ၤဝဲဘၣ်ဝဲဘၣ်နီၤ. မ့မ့ၢ်အဝဲဒုဒီးဒ် ပကတဲလဲၣ် တၢ်လီၢ်လၢအဖိဒိၣ်တသးလီန့ၣ် အဝဲကလဲၤဝဲဒၣ်န့ၣ်လီၤ. ဒီးဖဲန့ၣ်ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်က့ၤလၢ စီၤလိာ်န့ၣ် အဝဲ ဒီးဟံၣ်ဖိဃီဖိန့ၣ် အိၣ်ဆိးဝဲဒၣ်လၢ စဒိၣ်ဒီးကမိရၤဖဲန့ၣ် ဒီးဖဲန့ၣ်အဆၢကတီၢ်န့ၣ်ဒီး ပကထံၣ်ဘၣ်လၢတၢ်လၢ အဝ့ၢ်စဒိၣ်ဒီးကမိရၤန့ၣ်ဒီး တၢ်လဲၤထီၣ်လဲၤထီဒီးတကးဒံးဘၣ်နီၤ ကစၢ်ယွၤဆိၣ်ဂ့ၤအဃိသတးဒီး ဟီၣ်ခိၣ်ညၣ်ထံးကပံာ်သ့ၣ်တဖၣ်န့ၣ် ဂ့ၤဝဲဒၣ် တၢ်ဖံးအီၣ်မၤအီၣ်သ့ၣ်တဖၣ်နာ်က့န့ၣ် လဲၤထီၣ်လဲၤထီဝဲဒၣ် ဘၣ်ဆၣ်သနာ်က့န့ၣ်ဒီး တၢ်လီၤရၢၢ်လီၤစၢၤလၢအပိာ်ထွဲထီၣ်အခံန့ၣ် ပကထံၣ်ဘၣ်က့ၤလၢပှၤထံဖိကီၢ်ဖိ ပှၤ ပကတဲလဲၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤတၢ်အၢတၢ်သီ ဒီးအဝဲသ့ၣ်တဖၣ်လူၤဖဲအသးမၤဖဲအသးအဃိသတးဒီး ကစၢ်ယွၤန့ၣ် ကွၢ်လီၤဝဲဒၣ်ဒီးအဝဲန့ၣ် အဲၣ်ဒိး ပကတဲလဲၣ် သ့ဆီကွံာ်ဝဲဒၣ်ဘၣ်နီၤ အဲၣ်ဒိး မၤကဆှီကွံာ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အဃိသတးဒီးဖဲန့ၣ်န့ၣ် ကစၢ်ယွၤန့ၣ် ကတိၤတၢ်ဒီးစီၤလိာ်ဒီးတဲဝဲဒၣ် ခီဖျိလၢ သုဟံၣ်ဖိဃီဖိန့ၣ် ထွးထီၣ်ဟးထီၣ်လၢတၢ်လီၢ်တတီၤအံၤ ဒီးယကစံၣ်ညီၣ်ဝဲဒၣ် ဝ့ၢ်စဒိၣ်ဒီးကမိရၤ အဃိသတးဒီး လဲၤဘၣ်နီၤ တဘၣ်ကွၢ်ကဒါက့ၤဆူသုလီၢ်ခံတဂ့ၤနီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤလိာ်ဒီး အဖိအမါသ့ၣ်တဖၣ်န့ၣ် အိၣ်ဒီးအတၢ်ဖိတၢ်လံၤအတၢ်ထူးတၢ်တီၤ အဃိသတးဒီးတုၤဒၣ်လဲာ် အဝဲသ့ၣ်တဖၣ်န့ၣ် အသးဆဲးဝဲဒၣ်လၢအတၢ်ထူးတၢ်တီၤတခါအံၤအဖီခိၣ်ဘၣ်နီၤ. အဃိသတးဒီးဖဲအဝဲသ့ၣ်တဖၣ်ကဟးထီၣ်ဝဲဆၢကတီၢ်န့ၣ် တပူၤဖျဲးဒီးတၢ်စံၣ်ညီၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအကလူးန့ၣ် ထုးထီၣ်အဝဲသ့ၣ်တဖၣ်ဘၣ်နီၤ, ထုးထီၣ်အဝဲသ့ၣ်တဖၣ် ဒီးဆှၢဝဲဒၣ်လၢဝ့ၢ်အချၢ, ဒီးဖဲန့ၣ်န့ၣ် ကလူးတဲအီၤလၢ လဲၤနီၤ ဃ့ၢ်ဒီးလဲၤဆူကစၢၢ်ဒီခိၣ်နီၤ, တဘၣ်ကွၢ်ကဒါက့ၤဆူသုလီၢ်ခံတဂ့ၤနီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤလိာ်အမါန့ၣ် ခီဖျိလၢတၢ်သးဆဲးဒီးဟီၣ်ခိၣ်အတၢ်ထူးတၢ်တီၤ ဒီးအတၢ်အိၣ်တၢ်ဆိးအလီၢ်အဃိသတးဒီး အဝဲဃၣ်တရံးက့ၤဆူလီၢ်ခံ ဒီးအဝဲကဲထီၣ်က့ၤဝဲဒၣ် အံသၣ်ထူၣ်န့ၣ်လီၤ. ဒီးအဃိသတးဒီးဖဲန့ၣ် ပမ့ၢ်တဲလၢအပူၤန့ၣ် စီၤလိာ်ဒီးအဖိမုၣ်ခံဂၤဒုန့ၣ် လဲၤဝဲဒၣ်ဆူကစၢၢ်ဒီခိၣ် ဒီးအိၣ်သကိးဝဲဖဲန့ၣ်, ဒီးပကထံၣ်ဘၣ်က့ၤလၢမုၢ်ဆါတနံၤအံၤ လၢအမ့ၢ်ဝဲဒၣ်နီၤ ဆၢသွဲၣ်လၢအမ့ၢ်ဝဲဒၣ်မိၢ်အါဒီးဟၣ်မုၣ်န့ၣ် မ့ၢ်ဝဲဒၣ်စီၤလိာ်အဖိမုၣ်ခံဂၤလၢ အဒိးန့ၢ်ဘၣ်က့ၤဝဲဒီးအပၢ်န့ၣ်လီၤ. အဃိသတးဒီး အအံၤပကထံၣ်က့ၤဝဲဒၣ်လၢအဝဲသ့ၣ်တဖၣ်ဟံၣ်ဖိဃီဖိအတၢ်လီၤစၢၤလီၤသွဲၣ်န့ၣ်လီၤ. ဒီးတဘျီန့ၣ်ဒီး တၢ်အိၣ်ဖှိၣ်သရၣ်တဂၤန့ၣ် အဝဲတဲဝဲဒၣ်ဒ်လဲၣ်နီၤ, တၢ်လၢပှၤပိာ်မုၣ်ဟးဂီၤ ဟဲဟ့ၣ်ပှၤတိၢ်န့ၣ်ဒီး ဟဲဟ့ၣ်ပှၤတၢ်မၤဘူၣ်မ့ၢ်နီၤ, တၢ်မၤဘူၣ်န့ၣ်ဒီး ပတူၢ်လိာ်အီၤသ့ဝဲဒၣ်န့ၣ်လီၤဒီး, ဒီးပမ့ၢ်ကွၢ်က့ၤသရၣ်တဂၤအံၤ အဝဲ အတၢ် ပကတဲလဲၣ် အတၢ်ပာ်သးမ့ၢ်နီၤ, ဆိုတော့ ပဝဲတနီၤနီၤဒုဒီးပတူၢ်လိာ်တသ့ဘၣ်. ဘၣ်မနုၤအဃိသတးလဲၣ် ပကတဲလၢ သရၣ်တဂၤအံၤ ခီဖျိလၢအဝဲဖးကစၢ်ယွၤအကလုၢ်ကထါ တလီၤတံၢ်လီၤဆဲးအဃိဧါ, မ့တမ့ၢ်ဒီးအဝဲအတၢ်ပာ်သးဒၣ်လဲာ်န့ၣ် ဒ်န့ၣ်လီၤဧါန့ၣ် ပကဆိကမိၣ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ပကထံၣ်ဘၣ်က့ၤလၢလံာ်စီဆှံပူၤအီၤန့ၣ် ကစၢ်ယွၤန့ၣ်တဲဝဲဒ်လဲၣ် တၢ်လၢ ပမ့ၢ်ကွၢ်ဖဲယဲၢ်မိၤၡ့ဘၣ်နီၤ, ယဲၢ်မိၤၡ့အဆၢဒိၣ်23 အဆၢဖိ 18 ဖဲန့ၣ်, ပှၤဃဲသဲမုၣ်အဘူးအလဲမ့ၢ်ဂ့ၤ, ထွံၣ်အပှ့ၤမ့ၢ်ဂ့ၤ, နတဘၣ်ဟဲစိာ်အီၤဆူယွၤနကစၢ်အဟံၣ်ပူၤလၢ နတၢ်မၤဘူၣ်ဘၣ်ဃးဒီးစိာ်တၢ်တမံၤမံၤအဂီၢ်ဘၣ်. အဂ့ၢ်ဒ်အံၤ, အဝဲန့ၣ်ခံမံၤလိာ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. အအံၤန့ၣ်မ့ၢ်ဝဲဒၣ်ကစၢ်ယွၤကလုၢ်ကထါန့ၣ် တဲဘၣ်ပှၤဒ်အံၤဘၣ်နီၤ. မ့မ့ၢ်မုၢ်ကၢၢ်သရၣ်တဂၤန့ၣ် အအိၣ်ဒုဒီးအဝဲအတၢ်ပာ်သးဘၣ်နီၤ, အဝဲန့ၣ် ဘၣ်မနုၤအဃိသတးလဲၣ် အဝဲထံၣ်ဝဲဒၣ်လၢ ဘၣ်မနုၤအဃိသတးလဲၣ် ပိာ်မုၣ်ဟးဂီၤတဂၤအံၤန့ၣ် ခီဖျိလၢအဝဲ အတၢ်လုၢ်အီၣ်သးသမူဘၣ်နီၤ, အတၢ်လုၢ်အီၣ်သးသမူနီၤ, အကျိၣ်အစ့လၢဟဲနုာ်အကျဲဒု မ့ၢ်ဒၣ်တၢ်အံၤလီၤအဃိသတးဒီး ပတူၢ်လိာ်အီၤသ့ဝဲဒၣ်န့ၣ်လီၤန့ၣ် အဝဲဒုအထံၣ်ဝဲဒၣ်ဒ်န့ၣ်ဘၣ်နီၤ. ဘၣ်သ့ၣ်သ့ၣ်ပဝဲဒုဒီး ပဝဲအါဒံအါဂၤဒုန့ၣ် ပတူၢ်လိာ်အီၤဒုတသ့ဘၣ်ဘၣ်နီၤ. ဘၣ်မနုၤလဲၣ်ဆိုတော့ ကစၢ်ယွၤကလုၢ်ကထါဒုတဲပှၤလၢပှဲၤလီၤ. ဘၣ်ဃးဒီးပှၤဟးဂီၤဘၣ်နီၤ, ပှၤပိာ်မုၣ်ဟးဂီၤ စ့ ဘူးအလဲမ့ၢ်ဂ့ၤ, ထွံၣ်အပှ့ၤမ့ၢ်ဂ့ၤန့ၣ် ပတဘၣ်ဟဲစိာ်အီၤဆူကစၢ်ယွၤအတၢ်လုၢ်ဟံၣ်ပူၤဘၣ်နီၤ. ဒီးလၢလံာ် Daily Bread အပူၤန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ဖိတခါဘၣ်နီၤ, လၢအမ့ၢ်ဝဲဒၣ် secret Christian အဂ့ၢ်ဘၣ်နီၤ. ဘၣ်တနံၤန့ၣ်ဒီး ပှၤဒီသကိးခံဂၤဘၣ်နီၤ, ပှၤသးစၢ်ခံဂၤန့ၣ်ဒီး အဝဲသ့ၣ်တဖၣ်န့ၣ် ထံၣ်လိာ်အသးဒီးအတံၤသကိးလၢအပူၤကွံာ်တဂၤဘၣ်နီၤ. ဒီးဖဲန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကတိၤသကိးတၢ်ဘၣ်ဒုန့ၣ် အသကိးတဂၤန့ၣ် သံကွၢ်ဝဲဒၣ်အတံၤသကိးခံဂၤဘၣ်နီၤ, သုတၢ်ဖံးတၢ်မၤအိၣ်ဧါ. ဒီးဖဲန့ၣ်ဆၢကတီၢ်န့ၣ် အတံၤသကိးခံဂၤဒု ပတၢ်ဖံးတၢ်မၤအိၣ်နီၤ, ခဲဒုန့ၣ် ပမၤတၢ် ပတၢ်ဖံးတၢ်မၤအိၣ် ဒီးပအိၣ်ဒီးပတၢ်မၤလီၤတံၢ်လီၤဆဲးလီၤဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲန့ၣ်လီၤဒ်သိးအတၢ်ဖံးတၢ်မၤတအိၣ်စ့ၢ်ဒီး သးလီဝဲတၢ်မၤ, ဒီးအဝဲ ပကတဲလဲၣ် ဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢအတံၤသကိးနီၤ, ဒ်သိးခဲအံၤန့ၣ် သုတၢ်မၤလီၢ်န့ၣ်နီၤ ပှၤတၢ်မၢဖိလိၣ်ဧါ. ဒီးဖဲန့ၣ်ဆၢကတီၢ်န့ၣ် အတံၤသကိးသ့ၣ်တဖၣ်ဒုတဲအီၤလၢအခဲဒုတလိၣ်ဘၣ်နီၤ, တၢ်မၤလီၢ်န့ၣ် ပှၤတၢ်မၢဖိသ့ၣ်တဖၣ်ဒု ပှဲၤလီၢ်ပှဲၤဆးလီၤဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ တၢ်လီၢ်တခါလၢအမ့ၢ်ဝဲဒၣ် လၢ ပကတဲလဲၣ် ပမ့ၢ်တဲလၢပကျိာ်စိ ပှၤလၢအဆါတၢ်ထံတၢ်နိအ့ၣ်ဒ်န့ၣ်စ့ၢ်မ့ၢ်ဘၣ်နီၤ, လၢ bars တဖျၢၣ်အပူၤဒုန့ၣ်နီၤ ပှၤမၤတၢ်ဖိဒုလိၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ဆိကမိၣ်ကွၢ်လီၤတံၢ်လီၤဆဲးဒု ပဝဲပှၤခရံာ်ဖိသ့ၣ်တဖၣ်ဒု တကြၢးဒီးတၢ်မၤတခါန့ၣ်ဘၣ်ဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အတံၤသကိးန့ၣ်နီၤ ခီဖျိလၢအဝဲဒုန့ၣ်နီၤ ပကတဲလဲၣ် သးလီဝဲတၢ်မၤဘၣ်နီၤ, လိၣ်ဘၣ်ဝဲတၢ်မၤနီၢ်နီၢ်အဃိသတးဒီး အဝဲန့ၣ် အဝဲတကွၢ်က့ၤလၢၤလၢ ပကတဲလဲၣ်တၢ်အထီဘၣ်ဘၣ်နီၤ. ဒီးအဝဲဖဲန့ၣ်ဆၢကတီၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သးကလဲၤမၤလီၤဘၣ်နီၤ, သးကလဲၤမၤလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အတံၤသကိးတဂၤအံၤန့ၣ် ပမ့ၢ်တဲလၢအပူၤန့ၣ် အဝဲလဲၤမၤဝဲဒၣ်လၢ bus ဒီး ဖဲ ယံာ်ထီၣ်ဒီးဖဲန့ၣ် အဝဲအတံၤသကိးဖိသ့ၣ်တဖၣ်န့ၣ် က့ၤထံၣ်လိာ်အသးဆၢကတီၢ်ဘၣ်ဒ်န့ၣ် အတံၤသကိးအတၢ်သံကွၢ်ဘၣ်နီၤ, တံၤသကိးဧၢနီၤ နမၤတၢ်လၢဖဲန့ၣ်န့ၣ် ဘၣ်လီၢ်ဘၣ်စးကဆီဒီးဧါ, ဒီးအဝဲတဲဝဲဒၣ်ဘၣ်လီၢ်ဘၣ်စးကဆီဒီးလီၤနီၤ. ဒီးဖဲန့ၣ်န့ၣ် အတံၤသကိးအီၤန့ၣ် ပကတဲလဲၣ် စိတ်ဝင်စား ဝဲဒၣ်ဘၣ်နီၤ, ဘၣ်မနုၤအဃိသတးလဲၣ်ဆိုတော့ တၢ်လီၢ်တခါအံၤ တကြၢးတဘၣ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်ဘၣ်, ဘၣ်ဆၣ်သနာ်က့ အဝဲမၤဝဲဒၣ်တၢ်အဃိသတးဘၣ်နီၤ ခၢဒီးမၤဝဲဒၣ်တၢ် မူၤအဃိသတးဒီး အဝဲအတၢ်ခူသူၣ်န့ၣ် အဝဲအဲၣ်ဒိးသ့ၣ်ညါဝဲဒၣ်ဘၣ်နီၤ, ဘၣ်ဖဲန့ၣ်ဆၢကတီၢ်န့ၣ် အဝဲသံကွၢ်ဝဲဒၣ်ဘၣ်နီၤ, တံၤသကိးဧၢနီၤ နမၤတၢ်ဖဲန့ၣ်န့ၣ်နီၤ ဘၣ်မနုၤအဃိသတးလဲၣ်ဆိုတော့ ပဝဲအါတက့ၢ် ပဝဲပှၤခရံာ်ဖိသ့ၣ်တဖၣ်ဒု ပမ့ၢ်လဲၤမၤဒုန့ၣ် ပှၤကစံးအၢစံးသီပှၤ, ဒီးပှၤကဒုၣ်ဒွဲၣ်စံးအၢပှၤ, ဒီးပှၤကထံၣ်အ့ၣ်ထံၣ်စံးပှၤ, ဒီးပှၤကကတိၤပှၤကလုာ်ကလုာ်လီၤဘၣ်နီၤ, ဘၣ်ဆၣ်သနာ်က့န့ၣ်နီၤ နဲနမၤတၢ်သ့ ဒီးနမၤခၢန့ၣ် ဘၣ်မနုၤအဃိသတးလဲၣ်နီၤ, ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲတဲဝဲဒၣ်လၢ ဘၣ်မနုၤအဃိသတးလဲၣ်န့ၣ်နီၤ ယလဲၤမၤတၢ်ဖဲန့ၣ်န့ၣ် ယဲန့ၣ်နီၤ ယတပာ်ဖျါထီၣ် ယပှၤခရံာ်ဖိအတၢ်အိၣ်မူဘၣ်ဘၣ်နီၤ, မ့ၢ်တခီန့ၣ် ယအိၣ်မူဒ်သိးအဝဲသ့ၣ်တဖၣ်ဘၣ်နီၤ, ပမ့ၢ်တဲလၢပကျိာ်စိ ရေလိုက်ငါးလိုက် ဘၣ်နီၤ, ပအိၣ်မူဝဲဒၣ် ယသးအိၣ်မူဝဲဒၣ်ဒ်န့ၣ်လီၤ. အဃိသတးဒီးဖဲန့ၣ်န့ၣ်နီၤ ပကထံၣ်ဘၣ်က့ၤလၢပှၤသးစၢ်တဂၤအံၤ ခီဖျိလၢအဝဲလိၣ်ဘၣ်ဝဲဒၣ်တၢ်မၤအဃိသတးဒီး အဝဲန့ၣ်ပကတဲဒ်လဲၣ် တကွၢ်က့ၤတၢ်လၢအထီဘၣ်ဘၣ်နီၤ, အဝဲ လူၤပိာ်ထွဲက့ၤဝဲဒၣ်လၢ ခေတ်ယစည်းကြောင်း အဖီခိၣ်ဘၣ်နီၤ, အဃိသတးဒီး ပမ့ၢ်ကွၢ်က့ၤဒုန့ၣ် မ့ၢ်တၢ်တခါလၢကဆှၢဝဲဒၣ်ပှၤသးစၢ်တဂၤအံၤဆူတၢ်ဟးဂူာ်ဟးဂီၤလီၤန့ၣ် ပဝဲသ့ၣ်တဖၣ်န့ၣ် ပထံၣ်အီၤသ့ ပဆိကမိၣ်အီၤသ့န့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ပမ့ၢ်ကွၢ်က့ၤပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ် စ့ၢ်ကီးတၢ်တၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အကလုာ်ကလုာ်လီၤ. ပမ့ၢ်ကွၢ်က့ၤလၢတၢ်ဘူၣ်တၢ်ဘါတကပၤမ့ၢ်ဂ့ၤ, လၢတၢ် ပကတဲလၢတၢ်လုၢ်အီၣ်လုၢ်အီသးသမူမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်တၤသ့ၣ်တဖၣ်န့ၣ် လၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဒုတမ့ၢ်တၢ်လၢအညီဘၣ်. အဃိသတးဒီး ဒ်သိးအဝဲသ့ၣ်တဖၣ်အတၢ်အိၣ်မူသုတတုၤဆူတၢ်ဟးဂူာ်ဟးဂီၤ ဒီးသုတတုၤဆူ ပကတဲလဲၣ် ခေတ်ယစည်းကြောင်း အဖီခိၣ်ဘၣ်ဒီး ပဝဲမိၢ်ပၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ပကဘၣ်ဂၢၢ်က့ၤ ပဖိပလံၤလၢအမ့ၢ်ဝဲဒၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် လၢတၢ်ဘၣ်ထွဲအပူၤလီၤ. လၢတၢ်ဘၣ်ထွဲအပူၤလီၤ. တၢ်လၢပဝဲပှၤကညီန့ၣ် ပအိၣ်မူတဂၤဒုတသ့ဘၣ် ပသ့ၣ်ညါလီၤ ထီဘိလီၤ. ပှၤသးပှၢ်အတၢ်ကတိၤစံးဝဲ အိၣ်တဂၤဒီးအိၣ်တသ့ အိၣ်အါဂၤဒီးတၢ်နၢအုၣ်န့ၣ်လီၤ. ဒီးတၢ်ခီဖျိလၢတၢ်ဂ့ၢ် တၢ်ဂ့ၢ်တခါအံၤအဃိသတးဒီး ကဲထီၣ်စ့ၢ်ကီးတၢ်ကီတၢ်ခဲလၢဟံၣ်ဖိဃီဖိ အတၢ်လီၤရၢၢ်လီၤစၢၤဘၣ်နီၤ. ဘၣ်မနုၤသတးလဲၣ် မ့ၢ်စ့ၢ်ကီးလီၤ တဘၣ်တဲလၢပကအိၣ်ဒီးပှၤအါဂၤ ပကရ့လိာ်ဘၣ်ထွဲဒီးပှၤအါဂၤ မ့ၢ်တခီန့ၣ် လၢပဟံၣ်ဖိဃီဖိ ဒူၣ်ဖိထၢဖိ တဒူၣ်ဒၣ်လဲာ်န့ၣ် တဘျီတခီၣ်န့ၣ်နီၤ ပမ့ၢ်ဆိကမိၣ်က့ၤန့ၣ် ပကအိၣ်တဂၤဒီးပအိၣ်တပျီၢ်ဘၣ် တၢ်ကွၢ်တၢ်ကျူ ဘၣ်ဆၣ်သနာ်က့ ပမ့ၢ်အိၣ်အါဂၤဒီးဘၣ်မနုၤလဲၣ် ပကဘၣ်ကတိၤအါလိာ်သး တဘျီဘျီန့ၣ်နီၤ ခီဖျိလၢပတၢ်ပာ်သးဘၣ်နီၤ တဂၤတဂၤတဒ်သိးအသးဒီး ပကဘၣ်ကတိၤအါလိာ်သး ပတၢ်အ့ၣ်လိာ်ဆိးက့သ့ၣ်တဖၣ်န့ၣ် အိၣ်ထီၣ်ဘၣ်နီၤ တၢ်ဖုၣ်ထံၣ်ဖုၣ်ထီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် အဃိသတးဒီး အအံၤန့ၣ် ပှၤသးပှၢ်အတၢ်ကတိၤတဲဝဲဒၣ်လၢပအိၣ်တဂၤဒီးအိၣ်တသ့ဘၣ် ဘၣ်ဆၣ်သနာ်က့ ပမ့ၢ်အိၣ်အါဂၤဒီးတၢ်နၢအုၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် ပကထံၣ်ဘၣ်က့ၤလၢပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူလီၤ. အဝဲသ့ၣ်တဖၣ်နာ်က့ ခီဖျိလၢ အိၣ်တဂၤဒီးအိၣ်တသ့ ပကတဲလဲၣ် အိၣ်တသ့ဘၣ် အိၣ်အါဂၤဒီး အဝဲသ့ၣ်တဖၣ်နာ်က့န့ၣ် ပကထံၣ်ဘၣ်က့ၤလၢတၢ်လၢအပိာ်ထွဲက့ၤန့ၣ် တၢ်အ့ၣ်လိာ်ဆိးက့လိာ် ခီဖျိလၢအဝဲသ့ၣ်တဖၣ်န့ၣ် ပကထံၣ်ဘၣ်က့ၤလၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အပတီၢ်သ့ၣ်တဖၣ်ဘၣ်နီၤ တဒ်သိးလိာ်သးအဃိသတးဒီး ပှၤလၢ ပကတဲလဲၣ် ကျိၣ်အိၣ်စ့အိၣ်သ့ၣ်တဖၣ်ဒီးမၤနၢၤဝဲဒၣ် ပှၤအပတီၢ်ဖုၣ် ဒ်န့ၣ်အသိးပှၤလၢအတီအလိၤ ပကတဲလဲၣ် ပှၤလၢအတတီတလိၤသ့ၣ်တဖၣ်စ့ၢ်ကီး မၤနၢၤက့ၤဝဲဒၣ်ပှၤတီပှၤလိၤဘၣ်နီၤ. ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိသတးဒီး ပကထံၣ်ဘၣ်က့ၤလၢ အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ် ဘၣ်လဲၤကဲဝဲဒၣ်ကုၢ်လၢပှၤထံပှၤကီၢ် ဒီးတကးဒံးဘၣ် အဝဲသ့ၣ်တဖၣ်လဲၤကဲဝဲဒၣ်ကုၢ်လၢပှၤထံပှၤကီၢ်ဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် သးပ့ၤနီၣ်ကွံာ်ဝဲဒၣ်ကစၢ်ယွၤ ဒီးအတၢ်အိၣ်မူန့ၣ် ဟးဂူာ်ဟးဂီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး လၢအဝဲသ့ၣ်တဖၣ်အကျါ ပှၤစှၤဂၤန့ၣ်သ့ၣ်ညါဝဲကစၢ်ယွၤ ဒ်အဃိသတးဒီး ကစၢ်ယွၤန့ၣ် ဆှၢက့ၤအဝဲသ့ၣ်တဖၣ်လၢအထံအကီၢ်ဘၣ်နီၤ, ဆှၢက့ၤအဝဲသ့ၣ်တဖၣ်လၢအထံအကီၢ် ခီဖျိ စီၤဧ့စြၤ စီၤနဃ့မယၤ ဒီးစီၤစရူၤဘၤဘ့လးသ့ၣ်တဖၣ်န့ၣ်လီၤ. ဒီးတုၤပမ့ၢ်တဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ် က့ၤတုၤဆူအထံအကီၢ် ခီဖျိစီၤဧ့စြၤ ဒီးစီၤနဃ့မယၤသ့ၣ်တဖၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် ဆှၢက့ၤအဝဲသ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်န့ၣ် က့ၤအိၣ်က့ၤဆိးဘၣ်က့ၤလၢအထံအကီၢ်, ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ်လၢ စီၤဧ့စြၤ စီၤနဃ့မယၤသ့ၣ်တဖၣ်န့ၣ် အဝဲသ့ၣ်တဖၣ် ဘှီထီၣ်ဝဲဒၣ်တၢ်လုၢ်လီၢ်ဘၣ်နီၤ, ဘှီထီၣ်ဝဲတၢ်လုၢ်လီၢ် ဒီးအဝဲသ့ၣ်တဖၣ်န့ၣ် ဖးဖျါထီၣ်ဝဲဒၣ် လံာ်တၢ်သိၣ်တၢ်သီလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးဖဲန့ၣ်န့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဒိကနၣ်ဝဲဒီးအဝဲသ့ၣ်တဖၣ်န့ၣ် ပကတဲလဲၣ် အသးပီၢ်ယၢ်လီၤဘၣ်အသးဘၣ်နီၤ, ကနၣ်ဝဲဒီးအသးပီၢ်ယၢ်လီၤဘၣ်အသးဒီး အဝဲသ့ၣ်တဖၣ်န့ၣ် ဟီၣ်သထြူးဟီၣ်သထြး, ဒီးမ့မ့ၢ်စီၤနဃ့မယၤအီၤန့ၣ် အဝဲမ့ၢ် ခိၣ်နၢ်တဂၤလၢပကတဲလဲၣ် ဆၢထၢၣ်တၢ်လၢ ပကတဲလဲၣ်ဒူဒူဘၣ်နီၤ, ဆၢထၢၣ်တၢ်ဒူဒူ ဒီးအဝဲအိၣ်ဒီးတၢ် သူၣ်တဲၢ်သးတဲၢ်အဃိသတးဒီး အဝဲဃါဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဘၣ်နီၤ. အခဲအံၤန့ၣ် ပမၤတၢ်လုၢ်လီၢ်န့ၣ် ဒ်သိးလၢပကသူၣ်ခုသးခု ပကစံးထီၣ်ပတြၢၤကစၢ်ယွၤဘၣ်နီၤ. ဘၣ်မနုၤအဃိသတးလၢသုမၤလၢတၢ်သးအုးအလီၢ်လဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤနဃ့မယၤအဝဲ တဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်အဃိသတးဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ထွါကွံာ်ဝဲမဲာ်ထံမဲာ်နိ ဒီးအီၣ်ဝဲဒၣ်အဆၣ်ဝံၤဒီးက့ၤဝဲဒၣ်န့ၣ်လီၤ. ဒီးတကးဒံးဘၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ခီဖျိလၢစီၤနဃ့မယၤအတၢ်ပၢတၢ်ဆှၢ ဒီးအတၢ်သိၣ်တၢ်သီအဃိသတးဒီး အဝဲသ့ၣ်တဖၣ်န့ၣ် ပာ်တံာ်ကွံာ်ဝဲဒၣ်အဖိအမါ လၢကလူၢ်ဂၤဘၣ်နီၤ. အဝဲသ့ၣ်တဖၣ်န့ၣ် ထီၣ်ပှၢ်ဒီးကလူၢ်ဂၤအိၣ်အဃိသတးဒီး အဝဲသ့ၣ်တဖၣ်န့ၣ် ပာ်တံာ်ဝဲဒၣ်အဖိအမါ ဒီးဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီးလၢအဝဲသ့ၣ်တဖၣ်န့ၣ် တဘျီဘျီန့ၣ် သးပ့ၤနီၣ်ကွံာ်စ့ၢ်ကီးကစၢ်ယွၤလီၤ. အဝဲသ့ၣ်တဖၣ်န့ၣ်ဖဲ အိၣ်ဘၣ်က့ၤလၢအထံအကီၢ် ဘၣ်မုာ်ဘၣ်ခုၣ်ဘၣ်ဆၣ်သနာ်က့ဒီး သးပ့ၤနီၣ်ကစၢ်ယွၤအဃိသတးဒီး ဖဲလံာ်နဃ့မယၤအဆၢဒိၣ် 13 အဆၢဖိ 21 န့ၣ် ဒီးယအုၣ်ယသးထီဒါအီၤ, ဒီးယစံးဘၣ်အီၤ, သုမံလၢတၢ်ခိၣ်ဒူအဃၢၤန့ၣ် မ့ၢ်အဘၣ်မနုၤလဲၣ်. သုမ့ၢ်မၤကဒီးတဘျီဒီး ယကပာ်ယစုလၢသုလိၤလီၤ. လၢအဆၢကတီၢ်လံၤလံၤန့ၣ် တဟဲလၢၤဘၣ်လၢမုၢ်အိၣ်ဘှံးအနံၤဘၣ်. အအံၤန့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ခီဖျိအဝဲသ့ၣ်တဖၣ် အိၣ်ဘၣ်မုာ်မုာ်ခုၣ်ခုၣ်ဘၣ်ဆၣ်သနာ်က့ဒီး အိၣ်ဘှံးနံၤန့ၣ် အဝဲသ့ၣ်တဖၣ်န့ၣ် တပာ်ကဲဝဲဒၣ်ဘၣ်နီၤ. အဝဲသ့ၣ်တဖၣ်န့ၣ် မၤဝဲဒ်တၢ်ဆါတၢ်ပှ့ၤအဃိသတးဒီး စီၤနဃ့မယၤန့ၣ် ဘၣ်သိၣ်လိသီလိအဝဲသ့ၣ်တဖၣ်ဒီး ဘၣ်ကတိၤဝဲဒၣ်တၢ်ကတိၤတခါအံၤန့ၣ်လီၤ. အအံၤန့ၣ် ပကထံၣ်ဘၣ်လၢ တၢ်ဘၣ်ထွဲလၢအမ့ၢ်ဝဲဒၣ် ကဆှၢပှၤဆူတၢ်အိၣ်မူလၢအတလိၤတဘၣ်အကျဲန့ၣ်လီၤ. ဒီးပမ့ၢ်ကွၢ်က့ၤ ပှၤကွဲးလံာ်တဂၤန့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်ဖိတခါန့ၣ် လၢ Florida အပူၤန့ၣ် ကျဲမုၢ်ဖးဒိၣ်အပူၤန့ၣ် ဖိသၣ်တဂၤအဝဲယီၢ်ဝဲဒၣ်ယီၢ်လံာ်ဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် လၢတၢ်တဆိကမိၣ်ပူၤန့ၣ် သိလ့ၣ်တဆိန့ၣ် ဟဲဘၣ်ဒိအီၤ, ဒီးဖဲန့ၣ်ဆၢကတီၢ်န့ၣ် သိလ့ၣ်တဆိန့ၣ် တကွၢ်ကဒါက့ၤ ဖိသၣ်တဂၤအံၤလၢၤဘၣ် မ့ၢ်တခီန့ၣ် အဝဲဃ့ၢ်ပူၤဖျဲးဝဲဒၣ်. ဒီးလၢခံန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲလူၤပိာ်ထွဲကွၢ်ထွဲဝဲဒၣ်ဖိသၣ်, ဘီဒုန့ၣ် အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်လၢဖိသၣ်အဟံၣ်န့ၣ် သိလ့ၣ်လၢမုၢ်ကၢအတၢ်မၤဘၣ်ဒိအီၤဘၣ်နီၤ အတၢ်တဲအီၤန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ထံၣ်ဝဲဒၣ်အဃိသတးဒီး ဖဲန့ၣ်ဆၢကတီၢ်န့ၣ် ပှၤဘၣ်မူဘၣ်ဒါသ့ၣ်ညါဝဲလၢ ဖိသၣ်လၢအဘၣ်ဒိတဂၤအံၤ ပှၤလၢအမၤ ဘၣ်ဒိအီၤ ပှၤလၢအတၢ်အီၤန့ၣ်မ့ၢ်စ့ၢ်ကီးဝဲဒၣ်အပၢ်န့ၣ်လီၤ. အဃိသတးဒီး ဖဲန့ၣ်ဆၢကတီၢ်န့ၣ် အပၢ်န့ၣ် အလၢတၢ်ပျံၤတၢ်ဖုးပူၤဒီး အဝဲအိၣ်ခူသူၣ်ဝဲဒၣ် ဘၣ်ဆၣ်သနာ်က့ဒီး ပှၤကိးအီၤဒီး အဝဲဘၣ်အၢၣ်လီၤက့ၤဝဲအတၢ်ကမၣ် ဒီးအဝဲဘၣ်တၢ်ထၢနုာ်အီၤလၢဃိာ်ပူၤယဲၢ်နံၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤပၢ်တဂၤအံၤန့ၣ် လၢအဝဲလၢတၢ်ဘၣ်ထွဲပူၤဘၣ်နီၤ, တၢ်ဘၣ်ထွဲပူၤန့ၣ် အဝဲခီဖျိတၢ်ပျံၤတၢ်ဖုး လုၢ်ဘၢအဃိသတးဒီး အဝဲ တသ့ၣ်ညါက့ၤအမူဒါလၢကဘၣ်အံးထွဲကွၢ်ထွဲက့ၤဘၣ်. အဒိဖိသၣ်တဂၤအံၤ မ့မ့ၢ်အဖိမ့ၢ်ဂ့ၤ မ့တမ့ၢ်အဖိမ့ၢ်ဂ့ၤ အဝဲအလီၢ်လၢကဘၣ်ကွၢ်ထွဲက့ၤဝဲဒၣ်န့ၣ်လီၤ. အဃိသတးဒီး မုၢ်မဆါတနံၤအံၤလၢပဟီၣ်ခိၣ်တဖျၢၣ်အံၤအပူၤစ့ၢ်ကီး ဘၣ်ဃးဒီးတၢ်ပာ်သးတခါအံၤ အိၣ်ဝဲဒၣ်အါမးန့ၣ်လီၤ. ခီဖျိလၢတၢ်ပာ်သးတခါအံၤန့ၣ် အိၣ်ထီၣ်ဝဲဒၣ်အဃိသတး ပကထံၣ်ဘၣ်က့ၤလၢတၢ်သဘံၣ်ဘူၣ်သ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်န့ၣ် ခီဖျိလၢပတၢ်အိၣ်မူပူၤန့ၣ် ယၤတဖျၢၣ်အတၢ်ဒိၣ်စိအဃိသတးဒီး ပတသ့ၣ်ညါက့ၤပမူပဒါလၢၤဘၣ်. ပမ့ၢ်ဘၣ်မုာ်ဘၣ်ခုၣ်ဝံၤလီၤ ပှၤဂၤမ့ၢ်ကဲထီၣ်အသး ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကကဲဒၣ်ဝဲလီၤန့ၣ် ခီဖျိလၢယၤတဖျၢၣ်အံၤန့ၣ် အိၣ်ဆိလၢပပူၤအဃိသတးဒီး တၢ်ဘၣ်ထွဲ အအံၤန့ၣ် ပဝဲသ့ၣ်တဖၣ်ပတသ့ၣ်ညါက့ၤ ပမူပဒါလၢၤဘၣ်. အဃိသတးဒီး အအံၤမ့ၢ်စ့ၢ်ကီးတၢ်အိၣ်မူတခါလၢပကဘၣ်ပလီၢ်က့ၤ ခီဖျိလၢတၢ်အိၣ်မူလၢ ပမ့ၢ်တလဲၤဃုာ်ဒီးကစၢ်ယွၤကလုၢ်ကထါ လံာ်စီဆှံအတၢ်မ့ၢ်တၢ်တီဘၣ်ဒီး ပတၢ်အိၣ်မူပတၢ်ဘၣ်ထွဲသ့ၣ်တဖၣ်အံၤန့ၣ် ကတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးကတၢၢ်တဘီန့ၣ် လၢတၢ်ဘူၣ်တၢ်ဘါအပူၤလီၤ. ကစၢ်ယွၤတ့လီၤပဝဲပှၤကညီသ့ၣ်တဖၣ်ဒုး ပတၢ်လီၤဆီဒီးဆၣ်ဖိကီၢ်ဖိဒုးမ့ၢ်ဒၣ်တၢ်သ့ၣ်ညါလီၤ. တုၤမ့ၢ်ပသ့ၣ်ညါကစၢ်ယွၤဒ်ဒီး ကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံန့ၣ် ပမ့ၢ်တပာ်လုၢ်ပာ်ပှ့ၤဘၣ်ဒီး ပတၢ်အိၣ်မူန့ၣ် တလီၤဆီက့ၤဒီးဆၣ်ဖိကီၢ်ဖိလၢၤဘၣ်န့ၣ်လီၤ. လံာ် 2 ပ့းတရူး အဆၢဒိၣ် 3 အဆၢဖိ 18 ပာ်ဖျါဝဲဒၣ်လၢ မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ် ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤအံၤဆူညါ မ်တၢ်လၤကပီၤအိၣ်ဒီးအီၤလီၤစိၤလီၤထီတက့ၢ်. ကစၢ်ခရံာ်သိၣ်လိစ့ၢ်ကီးပှၤဖဲလံာ်လူၤကၣ်အဆၢဒိၣ် 17 အဆၢဖိ 20 တုၤလၢ 30 ဖဲန့ၣ်န့ၣ် ပမ့ၢ်ဖးဒုန့ၣ် တၢ်ဂ့ၢ်န့ၣ်ပာ်ဖျါထီၣ်န့ၢ်ပှၤလၢမုၢ်နံၤခံကတၢၢ်န့ၣ် ဟီၣ်ခိၣ်အံၤ ကလီၤဂာ်ဒီးစဒိၣ်ဒီးကမိရၤ လၢ ကလီၤဂာ်ဒီးစဒိၣ်ဒီးကမိရၤန့ၣ်လီၤ. အဃိသတးဒီးမုၢ်မဆါတနံၤအံၤ ပမ့ၢ်ကွၢ်က့ၤန့ၣ် ပဟီၣ်ခိၣ်တဘ့ၣ်န့ၣ် တလီၤဆီက့ၤလီၤဒီးစဒိၣ်ဒီးကမိရၤလၢၤဘၣ်. ခီဖျိလၢပှၤခရံာ်ဖိသ့ၣ်တဖၣ် တပာ်ဒိၣ်ထူပာ်ဒိၣ်ယွၤ, ဒီးတပာ်လုၢ်ပာ်ပှ့ၤကစၢ်ယွၤအကလုၢ်ကထါ, ဒီးတအိၣ်မူဒ်ကစၢ်ယွၤအကလုၢ်ကထါအတၢ်နဲၣ်ကျဲအဃိသတးဒီး ပကထံၣ်ဘၣ်က့ၤလၢ ဟီၣ်ခိၣ်အံၤန့ၣ် အၢထီၣ်သီထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ကွၢ်က့ၤဟီၣ်ခိၣ်ဒီတဘ့ၣ်န့ၣ် ပကထံၣ်ဘၣ်လၢ ပကတဲလဲၣ် တၢ်ဂ့ၤသ့ၣ်တဖၣ်ဘၣ်ဒီး အိၣ်ထီၣ်ဝဲဒၣ်အကလုာ်ကလုာ်, ခီဖျိလၢတၢ်သမၢက့ၤကစၢ်ခရံာ် ဒီးတၢ်ဒုၣ်ဒွဲၣ်စံးအၢက့ၤကစၢ်ခရံာ်သ့ၣ်တဖၣ်အိၣ်ထီၣ်, ဒ်န့ၣ်အသိး ပမ့ၢ်ကွၢ်က့ၤလၢအခဲအံၤန့ၣ် ပကတဲလဲၣ် ပသ့ၣ်ညါစ့ၢ်ကီးလီၤ. မုၢ်ကဒဲကဒဲ ခွါကဒဲကဒဲ အတၢ်ရ့လိာ်ဘၣ်ထွဲသ့ၣ်တဖၣ်အိၣ်ထီၣ်, ဒ်န့ၣ်အသိး ပကတဲလဲၣ် ပှၤကညီဒီးဆၣ်ဖိကီၢ်ဖိအကျါဘၣ်နီၤ, တၢ်ရ့လိာ်ဘၣ်ထွဲနာ်က့န့ၣ်အိၣ်ထီၣ်ဘၣ်နီၤ. အဃိသတးဒီးလၢတၢ်အၢတၢ်သီသ့ၣ်တဖၣ်အံၤအဃိသတးဒီး ပကထံၣ်ဘၣ်က့ၤလၢ မုၢ်မဆါတနံၤအံၤ ပဝဲဟီၣ်ခိၣ်သ့ၣ်တဖၣ်စ့ၢ်ကီး ပထံၣ်ဘၣ်လၢမ့ၢ်ဟီၣ်ခိၣ်လၢဘၣ်အၢဘၣ်သီ ဒီးလီၤဂာ်ဒ်သိး စဒိၣ်ဒီးကမိရၤစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံပူၤ ပမ့ၢ်ကွၢ်က့ၤနီၢ်စၤရါစ့ၢ်ကီး အဝဲမ့ၢ်ပှၤတဂၤလၢ ပကတဲလဲၣ် အဝဲလိၣ်သ့သးလၢကစၢ်ယွၤအဖီခိၣ်ဘၣ်နီၤ. ဒီးခီဖျိလၢအဝဲအတၢ်လိၣ်သ့သးလၢကစၢ်ယွၤအဖီခိၣ်အဃိသတးဒီး ပကထံၣ်ဘၣ်က့ၤလၢအကျိုးဆက်လၢ အဝဲအတၢ် ပကတဲလဲၣ် တၢ်လၢ ပိာ်ထွဲထီၣ်အခံန့ၣ် အစၢၤအသွဲၣ်သ့ၣ်တဖၣ်န့ၣ် ထီဒုၣ်ထီဒါက့ၤဝဲဒၣ်ပှၤအံၣ်စရ့လးဖိန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤလၢ ပှၤခရံာ်ဖိအတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်နာ်က့န့ၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ်အါမး ခီဖျိလၢအဝဲသ့ၣ်တဖၣ်န့ၣ် လၢအတၢ်သ့ၣ်ညါဘၣ်နီၤ, ခီဖျိလၢအဝဲသ့ၣ်တဖၣ်အတၢ်သ့ၣ်ညါန့ၣ် ထီဒိၣ်န့ၢ်ကစၢ်ယွၤအဃိသတးဒီး အဝဲသ့ၣ်တဖၣ်န့ၣ် လၢအတၢ်နၢ်ပၢၢ်ဖီခိၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ် ဒီးတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပကတဲလဲၣ် အဃိသတးဒီး အဒ့အဖီသ့ၣ်တဖၣ်န့ၣ် ခဲအံၤအိၣ်ဝဲဒၣ်အါမးလီၤ. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒုးအလိၣ်လၢပကဘၣ် အိၣ်စ့ၢ်ဘၣ်နီၤ ဟံးက့ၤဝဲဒၣ်ကစၢ်ယွၤအကလုၢ်ကထါ ပကဘၣ်ပၢၤဘၣ်နီၤ, ပကဘၣ်ဖးကစၢ်ယွၤအကလုၢ်ကထါ, ခီဖျိလၢပမ့ၢ်တပၢၤကစၢ်ယွၤအကလုၢ်ကထါဒုန့ၣ် ပဝဲသ့ၣ်တဖၣ်န့ၣ် အံၤအဝါဒီးပပာ်ထွဲလၢပှၤတၢ်စူၢ်တၢ်နာ်သ့, ပပှၤမ့ၢ်တဲပှၤဒ်အံၤဒ်အံၤဒီး ပပာ်ထွဲဝဲဒၣ်သ့ဘၣ်နီၤ. အဃိသတးဒီး မ့ၢ်တၢ်တခါလၢပကဘၣ်ပလီၢ်က့ၤပသးဘၣ်နီၤ, လၢပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်န့ၣ်လီၤ. ဒီးတဘျီန့ၣ်ဒီး ခီဖျိလၢ ပကတဲလဲၣ် တၢ်ဘူၣ်တၢ်ဘါခိၣ်နၢ်လၢအဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်ဘၣ်နီၤ, တၢ်ကရၢကရိသ့ၣ်တဖၣ်န့ၣ် အဝဲသ့ၣ်တဖၣ်ကွဲဝဲဒၣ် သရၣ် Billy Graham ဒီး ဒ်သိးလၢကဟဲကတိၤတၢ်ဒီးအဝဲသ့ၣ်တဖၣ်ဘၣ်နီၤ, ကဟဲဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်. ဒီးဖဲန့ၣ်ဆၢကတီၢ်န့ၣ်ဒီး သရၣ် Billy Graham န့ၣ် အဝဲကတိၤတၢ်ဘၣ်နီၤ, အဝဲကတိၤဟ့ၣ်ဂံၢ်ဟ့ၣ်ဘါတၢ်လၢတၢ် သူၣ်စူၤသးစူၤပူၤဝံၤဒီး ဖဲန့ၣ်ဆၢကတီၢ်န့ၣ်ဒီး တၢ်အိၣ် ပကတဲလဲၣ် ခိၣ်နၢ်ဘၣ်နီၤ, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ်ဒီး အတၢ်တဲအီၤဒီး သရၣ် Billy Graham ဧၢဒီး နတၢ်နကတိၤတၢ်ခါအံၤဘၣ်နီၤ, နတဲတၢ်ခါအံၤန့ၣ်မ့ၢ်ဒီး အိၣ်ထီၣ်လၢအပူၤကွံာ်အနံၣ် 200 လံဒီး ဘၣ်ဖဲန့ၣ်ဆၢကတီၢ်န့ၣ် သရၣ် Billy Graham န့ၣ် အဝဲ ပကတဲလၢတၢ်ဆီၣ်လီၤသးပူၤဘၣ်နီၤ, အဝဲတဲဆၢက့ၤဝဲဒၣ်တၢ်ကတိၤမုၢ်မုၢ်ဖိလီၤ တဲဝဲဒၣ်ဒီး မ့ၢ်ဧါဒဲး, အနီၢ်နီၢ်တခီန့ၣ်ဒဲး ယအဲၣ်ဒိးဆှၢက့ၤသုလၢအနံၣ် 2000 ပူၤဘၣ်နီၤ. အခဲအံၤန့ၣ် သဘီယဆှၢက့ၤသုအီၤန့ၣ် တုၤလၢလီၤ 200 လီၤ. ဘၣ်ဆၣ်ယအဲၣ်ဒိးဆှၢက့ၤသုလၢအနံၣ် 2000 ပူၤနီၤ. မ့ၢ်ဂ့ၢ်ဒ်လဲၣ်, လၢအနံၣ် 2000 ပူၤန့ၣ် ကစၢ်ခရံာ် အဝဲအတၢ်သူၣ်လီၤန့ၢ်ပှၤ အတၢ်အိၣ်ဖှိၣ်ဘၣ်နီၤ, ဒီးအဝဲအတၢ်ဘူၣ်တၢ်ဘါ အတၢ်စူၢ်တၢ်နာ်န့ၣ် မ့ၢ်တၢ်ဒ်လဲၣ်ဘၣ်နီၤ. အန့ၣ်ယအဲၣ်ဒိးဒုးသ့ၣ်ညါက့ၤသုဘၣ်နီၤ. အဃိသတးဒီး အနီၢ်နီၢ်တခီန့ၣ် ယအဲၣ်ဒိးဆှၢသုလၢအပူၤကွံာ်အနံၣ် 2000 န့ၣ်လီၤ. ဘၣ်မနုၤအဃိသတးလဲၣ် မုၢ်မဆါတနံၤညါအံၤ ခီဖျိလၢတၢ်ဘူၣ်တၢ်ဘါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အဃိသတးဒီး တၢ်ဘူၣ်တၢ်ဘါလၢအဃါဃုာ်လိာ်သးသ့ၣ်တဖၣ်နာ်က့န့ၣ် အိၣ်ဝဲဒၣ်ဘၣ်နီၤ. အဃိသတးဒီး ပမ့ၢ်ကွၢ်က့ၤ တၢ်ဂ့ၢ်တခါအံၤဒုန့ၣ်နီၤ မ့ၢ်တၢ်သးဘၣ်အၢလၢကစၢ်ယွၤအမဲာ်ညါန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ပအိၣ်မူလၢဟီၣ်ခိၣ်အမဲာ်ဖံးခိၣ်ဒု တၢ်ဆီတလဲသ့ၣ်တဖၣ်ဒု ကအိၣ်ဝဲဒၣ်အါမးလီၤ. တၢ်လဲၤထီၣ်လဲၤထီ တၢ်ဟးမုၢ်ဟးဂီၤအကျဲသ့ၣ်တဖၣ်နာ်က့ အိၣ်ထီၣ်ဝဲဒၣ်အါမးလီၤ. အဃိသတးဒီး ဒ်သိးပဖိစိၤလံၤစိၤ အဝဲသ့ၣ်တဖၣ်န့ၣ် သုတတုၤဆူတၢ်ဟးဂူာ်ဟးဂီၤတခါအံၤအဂီၢ်န့ၣ် အလီၢ်အိၣ်စ့ၢ်ကီးလၢပဝဲ မိၢ်ပၢ်ခိၣ်နၢ်သရၣ်သမါ တၢ်အိၣ်ဖှိၣ် ဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ပကဘၣ်ဂၢၢ်က့ၤ ပဖိပလံၤလၢကစၢ်ယွၤကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံန့ၣ်လီၤ. အဃိသတးဒီး ဒ်သိးပစိၤဆၢကတီၢ်ပသုတ လီၤထွံလၢတၢ်ဟးမုၢ်ဟးဂီၤတခါအံၤအဂီၢ်န့ၣ် ပကပလီၢ်သူၣ်ပလီၢ်သး ဒီးပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်က့ၤတၢ်မၤလိလၢစီၤနိအၤအစိၤ ဒီးဒ်သိး စီၤအၤဘြၤဟၣ်အစိၤ လၢအမ့ၢ်ဝဲဒၣ်စဒိၣ်ဒီးကမိရၤအတၢ်ဟးမုၢ်ဟးဂီၤသ့ၣ်တဖၣ်အံၤန့ၣ် ခီဖျိလၢပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်တဒိကနၣ်ကစၢ်ယွၤအကလုၢ် ဒီးတလူၤပိာ်ထွဲကစၢ်ယွၤအတၢ်သိၣ်တၢ်သီ အဃိသတးဒီး အဝဲသ့ၣ်တဖၣ်တုၤဝဲဒၣ်ဆူတၢ်ဟးဂူာ်ဟးဂီၤ မ့မ့ၢ်စီၤနိအၤဒီး စီၤအၤဘြၤဟၣ်ဒုန့ၣ် မ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ မ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်ကစၢ်ယွၤအကလုၢ်အကထါအဃိသတးဒီး ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပူၤဖျဲးဝဲဒၣ်လၢ တၢ်စံၣ်ညီၣ် ဒ်စီၤနိအၤပူၤဖျဲးလၢထံလံာ်ဘၢတၢ်အသိး ဒ်စီၤအၤဘြၤဟၣ် တဘၣ်ဃးဒီး တၢ်စံၣ်ညီၣ်လၢမ့ၢ်စဒိၣ်ဒီးကမိရၤအသိးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒ်တၢ်ဘၣ်ယွၤကစၢ်ယွၤအသး ဒီးပကမ့ၢ်ပှၤသ့ၣ်တဖၣ်လၢပကဟံးဃာ်ကစၢ်ယွၤအတၢ်သိၣ်တၢ်သီလၢမ့ၢ်ဝဲဒၣ် ယွၤအကလုၢ်ကထါ ဒီးပကအိၣ်မူထွဲမၤထွဲ ဒီးပကမ့ၢ်ပှၤသ့ၣ်တဖၣ်လၢပူၤဖျဲးလၢ တၢ်လ့တၢ်ပစီဒီးတၢ်စံၣ်ညီၣ်တခါအံၤအဂီၢ်န့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးတၢ်ဟ့ၣ်ဂံၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤ ပဝဲယွၤပှၤဂီၢ်မုၢ်ယွၤပှၤစီဆှံကိးဂၤဒဲးန့ၣ်တက့ၢ်. တၢ်ဘျုး.